တနံၤညါဒုး အဝဲဒၣ် တလံၤလါလီၤဝဲဒၣ်အသီ 10 မ့ၢ်ဧါ, တလံၤလါထီၣ်, တလံၤလါထီၣ်ဝဲဒၣ် ကွၢ်တၢ်ကမၣ်ကဲ တနံၤညါအံၤန့ၣ် တလံၤလါထီၣ်ဝဲဒၣ် 9 သီ, လၢမ့ၢ်မုၢ်ဘူၣ်နံၤ 1764 မ့မ့ၢ်လၢကီၤလၤဝါဒ်န့ၣ် လါ December 27 သီ 2025 မ့ၢ်နီၤ. ပှၤတၢ်တသီဒုး တၢ်ကစီၣ်ဟးထီၣ်လၢ Somaliland အဂ့ၢ် ဘၣ်ဃး Somaliland အဂ့ၢ်ဒုး တၢ်ကစီၣ်ဟးထီၣ်ဒီဒူၣ်လီၤနီၤ. အဃိန့ၣ်ဒီး ကတဲပၠးသု Somaliland, Somaliland န့ၣ် တဘျီခါန့ၣ် ကဲဝဲကီၢ်တဘ့ၣ်ယလီၤ ဘၣ်ဆၣ်လၢခံဒီး အက့ၤမၤက့ၤ တၢ်အိၣ်ဃုာ်အီၣ်ဃုာ်, ယကပၠးန့ၢ်သုလၢတၢ်ဂီၤလံ. အအံၤထဲ Somalia အိၣ်ဖဲအံၤနီၤ, Somalia ဖဲ Somaliland အိၣ်ဖဲ, သုဒိၣ်ထီၣ်န့ၢ်သုကဲး အဝဲန့ၣ်လၢခံလၢ တၢ်လၢ Somali ယတဲဘျုးဘျီလံ Somaliland အဂ့ၢ်န့ၣ်, အဝဲန့ၣ် Somalia န့ၣ် အကဲဝဲ federal တၢ်အိၣ်ဃုာ်အီၣ်ဃုာ်ကီၢ်လီၤ နာ်က့တပှဲၤဒီးတၢ်ဃူတၢ်ဖိးဘၣ်, အ့ၣ်လိာ်သး ဝၢ်လိာ်သး ဒုးလိာ်သး ယၤလိာ်သး လဲၤလူၤတုၤလၢခဲလၢာ်အဃိန့ၣ်ဒီး Somaliland န့ၣ် Somaliland ဖဲဒၣ် Somaliland, Somaliland န့ၣ် အဝဲတဘျီခါန့ၣ် အဝဲက့ၤမၤဝဲတၢ်အိၣ်ဃုာ်အီၣ်ဃုာ်ဒီး Somalia, ဘၣ်ဆၣ်သနာ်က့ တၢ်အိၣ်ဃုာ်အီၣ်ဃုာ်ဒုးဒွးတလိၤညါ ပှၤဒူၣ်ဒုးနအိၣ်ဃုာ်အီၣ်ဃုာ်ဒုး အ့ၣ်လိာ်သး ဝၢ်လိာ်သး ထိလိာ်သး မၤသံမၤဝီလိာ်သးဝဲန့ၣ် Somaliland န့ၣ် ပတဲမ့ၢ်တၢ်ကတိၤလၢလၢာ်န့ၣ် အဝဲဘိးဘၣ်ရၤလီၤက့ၤတၢ်သဘျ့မ့ၢ်နီၤ. ဘိးဘၣ်ရၤတၢ်သဘျ့နာ်က့ဒုးဒီး ပှၤတတူၢ်လိာ်နီတဂၤဘၣ်. ခီဖျိလၢအဝဲမၤဝဲတၢ်အိၣ်ဃုာ်အီၣ်ဃုာ်ဒီး Somalia အဃိန့ၣ်ဒီး federal မ့ၢ် ဝဲမၤတၢ် federal ဒီး Somalia အဃိန့ၣ်ဒီး ပတဲလၢ Somalia တပျၢ်စုပျၢ်ခီၣ်ဘၣ်. အခီမီဒီး မ့မ့ၢ်တဲလၢမုၢ်ဆ့ၣ်တၢ်ကတိၤလၢလၢာ်ဒုး ခီမီဒုး အဝဲဒၣ် Somaliland တပျၢ်စုပျၢ်ခီၣ်ဘၣ်အဃိန့ၣ်ဒီး အဝဲကဲထီၣ်တၢ်ကီတၢ်ခဲအဂီၢ်နာ်က့န့ၣ် Somaliland အီၤဒုး အဝဲတမံၤတမံၤအဂီၢ်ဒုး အခီမီအိၣ်ဃုာ်တကဲလၢၤဘၣ်မ့ၢ် အိၣ်ဃုာ်တကဲအဃိဒီး အဝဲဘၣ်မၤတၢ်လီၤဖးန့ၣ်ဒီး အဝဲ ဘိးဘၣ်ရၤလီၤက့ၤဝဲတၢ်သဘျ့လီၤမ့ၢ်နီၤ တဲဒၣ်တိၤလၢလၢာ်န့ၣ်. ဒီးမ့ၢ်ကွၢ်လၢန့ၣ် Somaliland န့ၣ် Somaliland န့ၣ် ဘၣ်တၢ်ပၢအီၤလၢ British ဒီးလၢခံဒီးလီၤန့ၣ် ဒ်သိးယတဲမုၢ်ကီၢ်လီၤ လၢခံလီၤဒီး ပတဲလဲၣ် ဖဲ 1000 ဖဲကွဲးဒၣ်ဖဲနီၤ ဖဲ 1960 န့ၣ် Somaliland န့ၣ် အဝဲက့ၤမၤသကိးက့ၤတၢ်ဒီး Somalia ဒီးကဲထီၣ်ဝဲထံကီၢ်တဘ့ၣ်မ့ၢ် ဖဲန့ၣ်ထံကီၢ်တဘ့ၣ်ဒီး ခီမီဘၣ်ဝဲလၢ Somalia အကိပူၤမ့ၢ် ကမၤတၢ်အိၣ်ဃုာ်အီၣ်ဃုာ် ဒီးဖဲခံလၢခံလီၤန့ၣ် ပတဲဒၣ် ပတဲမ့ၢ်တၢ်ကတိၤလၢလၢာ်န့ၣ် တၢ်အိၣ်ဃုာ်အီၣ်ဃုာ်ဝဲန့ၣ် တကဲထီၣ်လိၣ်ထီၣ်ဘၣ်အဃိဒီး တၢ်ဒုးတၢ်ယၤကဲထီၣ်လီၤ. ဖဲလါအ့ဖြ့ၣ် 6 သီ 1981 န့ၣ် အဝဲန့ၣ်ကိးဝဲဒၣ် အဝဲ Somalia War န့ၣ်မ့ၢ် Somalia War ခီမီ Somaliland Somalia န့ၣ် ဘၣ်ဒုးလိာ်သး ဒုးလိာ်သးလီၤဒီး 1891 ဒုးလိာ်သးတုၤဝဲဒၣ်လၢ 1991 လါအ့ဖြ့ၣ် 18 လီၤ ခီမီဒုးလိာ်သးန့ၣ်နံၣ် 10 နံၣ် 10 လၢပှၤကနၣ်ပှၤဒူၣ်ဒုးနၤအဘျုးလၢၤဘၣ် ဒုးနၤန့ၢ်ဘၣ်တၢ် အဝဲ federal နီၤ ခီမီ federal တၢ်အိၣ်ဃုာ်အီၣ်ဃုာ် အဝဲတန့ၢ်ဘၣ်အဃိဒီး 1991 ဖဲလါမ့ၤ 18 သီ 1991 န့ၣ် Somaliland န့ၣ် အဝဲဘိးဘၣ်ရၤက့ၤတၢ်သဘျ့မး ဘိးဘၣ်က့ၤတၢ်သဘျ့ဒီးသူၣ်ထီၣ်အိၣ်မူဒ်သိးထံကီၢ်တဘ့ၣ်လီၤ. ဒီးပှၤတတူၢ်လိာ်နီတဂၤဘၣ်. ဘိးဘၣ်တၢ်သဘျ့န့ၣ် အဝဲတူၢ်လိာ်နီတဂၤ ဘၣ်ဆၣ်သနာ်က့ဒုး အဝဲအိၣ်ဝဲအီၣ်ဝဲမၤဝဲဒီး Somaliland မ့ၢ် Somalia မ့ၢ်ခးဒီး အဝဲခးအီၤယဲ, ဝဲခးယဲ Somaliland မ့ၢ်တခးဘၣ်ဒီး အဝဲအိၣ်တကျီလီၤ မၤတၢ်ပတုာ်တၢ်ကးမးနီၤ. ဒီး ဖဲ 2001 ဒီး အဝဲတ့ထီၣ်ဝဲဒၣ် constitution တဘ့ၣ်လၢကိးဝဲဒၣ်လၢ အကစၢ်ဒၣ်ဝဲဒီး ခီမီအိၣ်မူဒ်သိးထံကီၢ်တဘ့ၣ်လီၤ ကၠီမး. ဒီး ပှၤတပာ်ပနီၣ်နီတဂၤဘၣ် နတၢ်လၢ UN တၢ်ဟီဒုးနအိၣ်တခါမး ယပျးမးမးလီၤ. အဲၣ်ဒိးပျးကဒါသု UN တၢ်တခါအံၤမးမးလီၤ မ့ၢ်လဲၣ် UN တၢ်ခီဒုးန့ၣ် ဖဲ article 7 န့ၣ် သုထံၣ် article 7 န့ၣ် UN တၢ်န့ၣ် ကွၢ်မ့ၢ်တပာ်ကနီၣ်နီၤဖျိဖျိဘၣ်န့ၣ် ထဲစံးန့ၣ် ပှၤပာ်ပနီၣ်အိၣ်, ပှၤပာ်ပနီၣ်လၢတၢ်ခိၣ်သူၣ်ပူၤ ဒ်သိး Ethiopia မ့ၢ်ဂ့ၤ, ဒ်သိး US မ့ၢ် ထံကီၢ်လၢပာ်ပနီၣ်လၢတၢ်ခိၣ်သူၣ်ပူၤန့ၣ် အိၣ်တဘျုးဘ့ၣ်ညါ, နထံကီၢ်လၢတၢ်ပာ်ပနီၣ်ဖျိဖျိဖျါန့ၣ် အိၣ်နီတဘ့ၣ်ဘၣ် Somaliland န့ၣ်. ဒီးပတဲမးလၢလီၢ်ခံကတၢၢ်န့ၣ် ဖဲမဟါအံၤန့ၣ် တၢ်မၤသးတၢ်ဆီတလဲတခါလၢ အံၣ်စရ့လး, အံၣ်စရ့လးလဲၤပာ်ပနီၣ်ဝဲ Somalia ဒ်မ့ၢ်ထံကီၢ်လၢအသဘျ့တဘ့ၣ်, အံၣ်စရ့လးပာ်ပနီၣ်ဖျိဖျါဖျါ, အဃိန့ၣ်ဒီး အဝဲန့ၣ် Somaliland အဝဲန့ၣ်ပတဲမးလၢ Somaliland န့ၣ် ပှၤကပာ်ပနီၣ်ဖျိဖျါဖျါအဂီၢ်န့ၣ် နကဒွးမးစးလၢ 1991 န့ၣ် တုၤလၢခဲအံၤန့ၣ် 2025 န့ၣ် တံာ်တာ်ဝဲနံၣ် 30 ဘျဲၣ်မး, 30 ဘျဲၣ်ဝဲန့ၣ် ထံကီၢ်ပာ်ပနီၣ်ဖျိဖျါတဘ့ၣ်မး. အဃိန့ၣ် ယတဲဝံၤလံ တၢ်လၢထံသဘျ့ကီၢ်သဘျ့န့ၣ် နကဘၣ်မ့ၢ်လီၢ်ကီ နကဘၣ်ဘိးဘၣ်ရၤတၢ်သဘျ့လီၤ. နကဘၣ်စွဲလီၤနီၢ်ခိၣ်ဂီၤ ဘိးဘၣ်ရၤတၢ်သဘျ့လီၤ. ပှၤပာ်ပနီၣ်နၤ တပာ်ပနီၣ်ယၤတလိၣ်ဘၣ်. အဝဲန့ၣ် အဝဲ Somaliland န့ၣ် စွဲလီၤဟီၣ်ခိၣ်ဂီၤ ဝံၤလီၤဒီးဘိးဘၣ်တၢ်သဘျ့လီၤ. ယသးတၢ်အိၣ်ပာ်စၢၤန့ၣ် ဒီးပတဲလၢနံၣ် 30 ဘျဲၣ်လီၤ ခဲခဲန့ၣ် ပှၤစးထီၣ်ပာ်ပနီၣ်လၢဘ့ၣ်လံန့ၣ်. အဃိန့ၣ်ဒီး ယတဲဝံၤလံ တၢ်လၢတၢ်မၤန့ၢ်ထံသဘျ့ကီၢ်သဘျ့န့ၣ် နဘိးဘၣ်တၢ်သဘျ့ဝံၤတၢ်န့ၣ် ပှၤတတူၢ်လိာ်နၤတၢ်ဘၣ် တံာ်တာ်ကစၢ် 1 နံၣ် 20 လီၤဒီး အနံၣ် 20 ဆိကမိၣ်ပှၤလၢအဘိးဘၣ်တၢ်သဘျ့ဒီး မၤန့ၢ်ဝဲတၢ်အဝဲပှၤတၢ်ပာ်ပနီၣ်ဒီး အချ့ကတၢၢ်န့ၣ် အိၣ်ဒၣ်အမဲရကၤလီၤ. အမဲရကၤန့ၣ် ဘိးဘၣ်တၢ်သဘျ့န့ၣ် ပှၤကပာ်ပနီၣ်န့ၣ် တံာ်တာ်နံၣ်လၢဆံညါယဲ အမဲရကၤဒၣ်န့ၣ်. အဝဲန့ၣ် Somaliland ဒီးပတဲမးလၢ အနံၣ် 30 ဘျဲၣ်ဝံၤလီၢ်ခံ အဃိန့ၣ် ခဲခဲ 2025 က 2025 ဆိုရင် ခဲခဲအံၤန့ၣ် 2025 တံာ်တာ်ပှဲၤနံၣ်လဲၣ် ဘိးဘၣ်တၢ်သဘျ့ 1991, 1991 ဒီး 2025 န့ၣ် ယဲၢ်ဒီးလွံၢ် လၢအဝဲခွံ 2025 တံာ်တာ် 34 နံၣ်, တံာ်တာ် 34 နံၣ်မးန့ၣ် ပှၤစးထီၣ်ပာ်ပနီၣ်မးအဃိန့ၣ် အဝဲန့ၣ်မ့ၢ်ဒၣ် Somaliland အဃိန့ၣ် က့ၤပျးက့ၤသုလၢတၢ်အိၣ်သးန့ၣ် အဝဲန့ၣ် Somaliland န့ၣ် အိၣ်ဖဲန့ၣ်ဒ်အံၤ Somaliland န့ၣ် အဝဲဟီၣ်ခိၣ်အီၤတဖျါဒံးဘၣ် ခီဖျိထံကီၢ်တပာ်ပနီၣ်ဒံးဘၣ်. ခဲအံၤဒုးစးလၢထံကီၢ်ပာ်ပနီၣ်လံဒုး ဆိကမိၣ်ဒုးတယံာ်ဒီး အဂီၤကဟဲဖျါထီၣ်လီၤမးနီၤ. Somaliland န့ၣ် တၢ်အိၣ်ဝဲဖဲတၢ်တက့ၢ်ဖိ Somaliland ဝဲ ဒီး Ethiopia, Ethiopia န့ၣ် တပာ်ပနီၣ် Somaliland ဘၣ်. ခီဖျိလၢအအိၣ်ဘူး အအိၣ်ဘူးဝဲဒၣ် Somaliland အဃိန့ၣ် မ့ၢ်ပာ်ပနီၣ်န့ၣ် ဝဲကကဲထီၣ်တၢ်ကီတၢ်ခဲလၢပှၤဂၤအဂီၢ်သ့အဃိန့ၣ်လီၤ. ဝဲပာ်ပနီၣ်ဝဲလၢတၢ်ခူသူၣ်ပူၤလီၤ ကွၢ်လၢထါစံၣ်တတိၣ်န့ၣ်မးနီၤ. ထါစံၣ်တတိၣ်န့ၣ် ပာ်ပနီၣ်ဝဲဒၣ်ဒီး ခီမီမၤတကိးတကိးဒၣ်နာ်ဂ့ၤအီၤဒုဒီး တမ့ၢ်လၢပာ်ပနီၣ်ဖျိဖျါဖျါဘၣ်နီၤ. အဃိန့ၣ်ဒီး နမ့ၢ်က့ၤကွၢ်လၢ UN တၢ်ဘျၢဖှီၣ်ဖီခိၣ်အီၤဒုန့ၣ် နမ့ၢ်ဘိးဘၣ်တၢ်သဘျ့ တၢ်သဘျ့အီၤဒုန့ၣ် နမ့ၢ်ဘိးဘၣ်တၢ်သဘျ့အီၤဒုန့ၣ် အဝဲတဲလဲၣ် ထံကီၢ်လၢအဘိးဘၣ်တၢ်သဘျ့န့ၣ် အိၣ်ဒီးတၢ်ခွဲးယာ်ပှဲၤတုာ်လီၤ လၢကအိၣ်မူဝဲဒ်သိးထံကီၢ်တဘ့ၣ်လီၤမးနီၤ. အဝဲန့ၣ် အခီမီန့ၣ် ပှၤပာ်ပနီၣ်နၤဂ့ၤ ပှၤပာ်ပနီၣ်ဝဲနၤဂ့ၤန့ၣ် နအိၣ်မူ နအိၣ်ဝဲဒ်သိး ခီမီန့ၣ် နအိၣ်မူဝဲဒ်သိးထံကီၢ်တဘ့ၣ်သ့လီၤမး ပှၤတပာ်ပနီၣ်နၤက့ၤ ဘၣ်ဆၣ်နာ်က့န့ၣ် ခီမီနသူၣ်ထီၣ်နသုးနသံၣ် နသူၣ်ထီၣ်နတ့ထီၣ်နကျိၣ်နစ့ ယသိး Somaliland န့ၣ် အဝဲတ့ထီၣ် တ့ထီၣ်ဒီးကစၢ်စ့ဒၣ်ဝဲ တ့ထီၣ်ဒီးကစၢ် passport ဒၣ်ဝဲ မၤဒၣ်ဝဲခဲလၢာ်သ့ခဲလၢာ်လီၤမး. အခီမီန့ၣ် ဖဲ UN တၢ်သိၣ်တၢ်သီန့ၣ် အိၣ်တထံၣ်မးကွဲးလီၤဝဲ အဝဲ အခီမီန့ၣ် အဝဲကွဲးဒၣ်ဝဲလၢ ကွဲးလီၤဝဲဖဲတခါ ခီမီန့ၣ် ဖဲ UN တၢ်သိၣ်တၢ်သီအိၣ်မး အကွဲးတၢ်သိၣ်တၢ်သီလၢခီမီ တၢ်မ့ၢ်တပာ်ပနီၣ်ဘၣ်ဆၣ်န့ၣ် နအိၣ်မူဒ်သိးထံကီၢ်တဘ့ၣ်န့ၣ် သ့လီၤ. လၢဒ်အံၤန့ၣ် လၢ article နီၣ်ဂံၢ် 3 န့ၣ် အဒိနဘိးဘၣ်တၢ်သဘျ့မ့ၢ်ဝံၤန့ၣ် နမ့ၢ်တ့ထီၣ်သး နကစၢ်စ့သ့ နတ့ထီၣ်န passport သ့ တၢ်မၤဒ်နသူန့ၢ်ဖဲနကစၢ်ကီၢ်ပူၤလီၤ ပှၤဂၤဒ်သူမတၤဘၣ်ဒ်ဧါ. အခီမီန့ၣ် the political system of state independence recognition by other state အခီမီထံအကီၢ်မ့ၢ်ပာ်ပနီၣ်နၤမးဒီး ခီမီန့ၣ်ဒ်န့ၣ် နကဲပှၤတဂၤလၢအပာ် နထံရူၢ်ကီၢ်သဲးအိၣ်မူဂဲၤနၤ သံဝဲသူဝဲတၢ်ကတိၤလၢ even before တချုးလၢတၢ်ပာ်ပနီၣ်နၤမ့ၢ်ဂ့ၤန့ၣ် အခီမီနထံကီၢ်ဝဲန့ၣ် အိၣ်ဒီး right to defend နကအိၣ်ဝဲဒၣ်ဒီး အဝဲနကဒီသဒၢဝဲနထံဆၢကီၢ်ဆၢမ့ၢ်ဂ့ၤ, ခီမီနကဒီသဒၢတၢ်သဘျ့မ့ၢ်ဂ့ၤ, လၢကတဲာ်ကတီၤဝဲထံဖိကီၢ်ဖိတၢ်အိၣ်ဂၢၢ်အိၣ်ဆိးကျၢၤမ့ၢ်ဂ့ၤမ့ၢ်နီၤ. အဝဲနမၤန့ၢ်ခဲလၢာ် နကထုးအတၢ်သိၣ်တၢ်သီလၢဒၣ်ဝဲဒၣ်ဝဲ လၢနမၤဒၣ်ဝဲသ့ခဲလၢာ်မ့ၢ် even before recognition ခီမီအဝဲန့ၣ် တၢ်လၢ Somaliland န့ၣ် အဝဲမၤပိာ်ထွဲ UN တၢ်နဲၣ်ကျဲ ခီမီပှၤမ့ၢ်တပာ်ပနီၣ်နီတဂၤန့ၣ် အဝဲအိၣ်မူဝဲဒ်သိး UN တၢ်နဲၣ်ကျဲခဲလၢာ်လီၤ. အဃိန့ၣ်ဒီး ခဲခဲဒီးမၤန့ၢ်ဝဲအသူအသၣ်လံမ့ၢ် အဝဲန့ၣ် ဘၣ်ဃးလၢ Somaliland တၢ်ဂ့ၢ်တၢ်ကျိၤမ့ၢ်နီၤ. Somaliland မ့ၢ်နီၤ အဝဲ Somaliland ဒီး ပကတဲမးလၢအဝဲ နံၣ် 30 ဘျဲၣ်ဝံၤလီၢ်ခံဒီး 30 နံၣ်ဝံၤလီၢ်ခံဒီး ပတဲလၢမၤန့ၢ်ဝဲအသူအသၣ်လံမ့ၢ် တၢ်လၢတၢ်မၤန့ၢ်ထံသဘျ့ကီၢ်သဘျ့န့ၣ် တလိၣ်ကွၢ်လၢပှၤဂၤဘၣ်. နမ့ၢ်ကွၢ်လၢပှၤဂၤန့ၣ် တခါယၤထံကီၢ်သ့ဘၣ်. အဃိဒ်သိး Somaliland န့ၣ် အမ့ၢ်တဲဝဲ တၢ်လၢပှၤ Somaliland ဖိန့ၣ် ပှၤ Somalia န့ၣ် ကဲတကလုာ်ဃီလီၤ. အတဲဒၣ်အကျိာ်ဒ်သိးလီၤ. အတဲဒၣ်အကျိာ်ဒ်သိး အဘါ Muslim ဒ်သိး အဖၢခိၣ်ဒ်သိးလီၤ. နာ်က့န့ၣ် ထံၣ်ဝဲဒၣ်လၢ Somalia န့ၣ် အိၣ်ဃုာ်တသ့ဘၣ်. ပှၤတဒူၣ်အံၤန့ၣ် အတၢ်ထံၣ်ဖုၣ်ပှၤတဒူၣ်အံၤန့ၣ် ကဲပှၤလၢ အတဃူတဖိးဘၣ် အ့ၣ်လိာ်သးဝးလိာ်သး လူၢ်တၢ်စိတၢ်ကမီၤအဃိန့ၣ် Somaliland အီၤန့ၣ် မၤလီၤဆီက့ၤကစၢ်ကီၢ်ဖဲ မၤလီၤဆီကစၢ်ကီၢ်လီၤ ဘိးဘၣ်တၢ်သဘျ့. အဝဲန့ၣ် အဝဲ Somaliland န့ၣ် အမ့ၢ်ကွၢ်လၢကီၢ်ဒီတဘ့ၣ်တၢ်အိၣ်သးန့ၣ် တခါညါ Somaliland န့ၣ် အကီၢ်တအိၣ်တသ့ဘၣ်. ဒီးထံဂၤကီၢ်ဂၤန့ၣ် အပာ်ပနီၣ်တသ့ယဲၢ်ဘၣ်. အဃိန့ၣ်ဒီး က့ၤလၢတၢ်ဂ့ၢ်ဝဲအဃိဒီး ပက့ၤကဒါလၢပှၤကညီတၢ်ဂ့ၢ် ပဝဲပှၤကညီတၢ်ဂ့ၢ်အီၤဒုန့ၣ် ကီၢ်သူလ့ၤ, ကီၢ်သူလ့ၤအီၤဒုန့ၣ် လၢနမ့ၢ်ကွၢ်လၢ 1947 အီၤဒုန့ၣ် တၢ်တဲလီၤပိၢ်န့ၣ် ကီၢ်သူလ့ၤန့ၣ် ခိၣ်အပိၢ်စါယၤအံၤမ့ၢ်နီၤ. အဃိန့ၣ်ဒီး အဒိ နမ့ၢ်ဘိးဘၣ်တၢ်သဘျ့ဒီး နဟံးန့ၢ်ဟီၣ်ခိၣ်ဂၤဝဲဒီး ဝံၤလီၤနဘိးဘၣ်တၢ်သဘျ့, ဘၣ်ဃးလၢ demarcation န့ၣ် တဲသကိးက့ၤဒီး ပယီၤလၢခံလီၤ. နတၢ်နသုးန့ၣ်သံၣ်နဂံၢ်နဘါမ့ၢ်အိၣ်ဒီး တၢ်လီၢ်လၢနတဲတဘၣ်န့ၣ် နဒုးကဒါက့ၤန့ၣ်လီၤ. ခီမီအလဲၤသးယဲန့ၣ်မး ခီမီန့ၣ် နကဘၣ်ဘူးဘၣ်ဒါသဘျ့ မလီၤကီထံသဘျ့ကီၢ်သဘျ့န့ၣ် ဒီး ပဝဲနာ်က့န့ၣ် ပှၤကညီနာ်က့န့ၣ် ခီမီန့ၣ် အတၢ်လီၢ်တၢ်ကျဲန့ၣ် အဝဲတၢ်လီၢ်ဘၣ်မး တၢ်လီၢ်ဖးဘၣ်ယဲလီၤ. အဃိန့ၣ်ဒီး နမ့ၢ်တဘူးဘၣ်တၢ်သဘျ့ဘၣ် နမ့ၢ်ဆိကမိၣ်လၢကီၢ်ပယီၤဒီတဘ့ၣ်လီၤန့ၣ် နတလိၣ်ဒုးတၢ်စၢလိာ်ဘၣ်. နမ့ၢ်ဆိကမိၣ်လၢကီၢ်ပယီၤဒီဘ့ၣ်န့ၣ် ကီၢ်ပယီၤတၢ်ဂ့ၢ်ကီမတၤမးလဲၤဘှီရှဲတဘၣ်ဘၣ်. အဃိန့ၣ်ဒီး အဝဲန့ၣ် ပှၤလၢအလူအလီၢ်ကီၢ်ထံသဘျ့ကီၢ်သဘျ့န့ၣ် ခီမီန့ၣ် ဆိကမိၣ်တၢ်လၢကစၢ်ဟံၣ်ဖိဃီဖိဂီၢ် ဆိကမိၣ်တၢ်လၢ ကစၢ်ဟံၣ်ဖိဃီဖိတမ့ၢ် ဆိကမိၣ်တၢ်လၢကစၢ်ကီၢ်တဂီၢ်လီၤမး အတဆိကမိၣ်တၢ်ဖးလဲၢ်ဖးထီဘၣ်. အဃိန့ၣ် ကီၢ်သူလ့ၤနာ်က့န့ၣ် နမ့ၢ်ဆိကမိၣ်ထဲကီၢ်သူလ့ၤအဂီၢ်ဒီး ကျဲးစၢးမၤန့ၣ် အဝဲန့ၣ် ကဲသးသ့မးန့ၣ် ခီမီန့ၣ် UN တၢ်နဲၣ်ကျဲ မၤပိာ်ထွဲ UN တၢ်နဲၣ်ကျဲဝဲ တခါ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 မးနီၤ. နမ့ၢ်တမၤပိာ်ထွဲ UN တၢ်နဲၣ်ကျဲဘၣ်ဒီး အကဲသးတသ့က့ဘၣ်. အဃိန့ၣ်ဒီး အဝဲန့ၣ် နမ့ၢ်ကွၢ်က့ၤလၢဟီၣ်ခိၣ်ဂီၤန့ၣ် အဝဲဝဲန့ၣ် Somaliland န့ၣ် အဝဲကဲဝဲဒၣ်တၢ်လီၢ်တခါလၢအဘၣ်ယံၤလီၤ. မ့ၢ်လၢ Somaliland န့ၣ် အိၣ်ဖဲအဃိန့ၣ်ဒီး အဝဲအိၣ်ဝဲဒၣ် Somaliland န့ၣ် အိၣ်ဖဲအဃိန့ၣ်ဒီး အဝဲန့ၣ် ပှၤမ့ၢ်လဲၤဆူပီၣ်လဲၣ်ပူၤတဖၣ်န့ၣ် ပှၤဘၣ်ဟဲကျဲဖဲဒၣ် ပှၤဘၣ်ဟဲကျဲဖဲအဃိန့ၣ် အဝဲနာ်က့ အကဲထီၣ်ဝဲ အဝဲဟံးန့ၢ်ဝဲ ကွၢ်မ့ၢ်အဒိအမဲရကၤန့ၣ် လဲၤဆီလီၤဝဲသုးကဘီထံသန့ဖဲ ဟံးန့ၢ်ဝဲတၢ်ဘံၣ်တၢ်ဘၢန့ၣ်ဒၣ် ဟံးန့ၢ်ဝဲတၢ်ဘံၣ်တၢ်ဘၢန့ၣ်ဘျီန့ၣ် မၤဒၣ် ခီမီကဲဘျုးကဲဖှိၣ်ဒီဒူၣ်ညါယံၤမး တဲမးလၢလၢ နာ်က့ဒၣ်လၢထံသဘျ့ကီၢ်သဘျ့ဒ် မ့မ့ၢ်လၢပှၤတူၢ်လိာ်ကိးဂၤဒဲးဘၣ်မး အဝဲန့ၣ် ပှၤဂၤသ့ၣ်ညါတၢ်လီၤ ဝဲပှၤကညီဖိကျါနာ်က့ အထီဒါထံသဘျ့ကီၢ်သဘျ့ရၣ်အံၤလီၤ. အဒိဖဲတၢ်ဒိယသိး KNU န့ၣ် ဟးဝံဆါဒီး federal တတိၢ်န့ၣ် နမ့ၢ်တဲလၢထံသဘျ့ကီၢ်သဘျ့တလီၤဆီလဲၤကၠိအီၤဘၣ်. အဃိန့ၣ်ဒီး အဝဲန့ၣ် မ့ၢ်ဒၣ်ကီတၢ်ခဲတခါအံၤလီၤ. အဃိန့ၣ်ဒီး အဝဲန့ၣ်မ့ၢ်က့ၤကွၢ်လၢကီၢ်သူလ့ၤနာ်က့န့ၣ် အိၣ်တၢ်လီၢ်ဘၣ်လီၤမး ကီၢ်သူလ့ၤန့ၣ် အိၣ်ဝဲဒၣ်ဖဲဖဲအံၤမးနီၤ. ကီၢ်သူလ့ၤအီၤဒ် နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် ကီၢ်သူလ့ၤန့ၣ် အိၣ်ဝဲဒၣ် ဖဲတဆှီအံၤ ခီမီအိၣ်ဝဲပိၢ်စါယါအံၤမးနီၤ, အိၣ်ဝဲတကွံတခီဝဲယါအံၤ, အိၣ်ဝဲယါအံၤန့ၣ်ဒီး ကီၢ်သူလ့ၤန့ၣ် အဝဲန့ၣ် အဝဲန့ၣ်ကီၢ်သူလ့ၤန့ၣ် နမ့ၢ်မၤထံသဘျ့ကီၢ်သဘျ့န့ၣ် အဝဲ နမ့ၢ်ဟ့ၣ်ထံအဝဲမ့ၢ်အိၣ်ဒီးကဘီသန့ဖးဒိၣ်ဖဲတဘ့ၣ်, ခီမီဟဲလိၤလိၤဖဲယိၤကီၢ်ဖဲကါကျဲအံၤန့ၣ် ဟဲလၢအဝဲပူၤန့ၣ် အဝဲန့ၣ် ထံကီၢ်ဝဲန့ၣ် အတကဲဒိၣ်ဘၣ်တသ့နီတဘျီဘၣ်, ကဲဒိၣ်ဒီးယုာ်လီၤ ကီၢ်သူလ့ၤန့ၣ်, အဒိဒီး ပယီၤမ့ၢ်တဲဝဲ ဝဲနတၢ်အံၤလဲၢ်တလၢယပီၣ်လဲၣ်တဝာ်ဒီး နဖျးန့ၢ်ပယီၤဖဲတကုာ်ကဲ, မၤတဘၣ်, ပယီၤမ့ၢ်အဲၣ်ဒိးလၢတၢ်ဃူတၢ်ဖိးန့ၣ် ဟ့ၣ်အီၤသ့လီၤမး ခီမီဒီး ပှၤကညီဖိလၢအိၣ်လၢ အဝဲ ပှၤကညီဖိလၢထံထၣ်စွ့လၢဒူၣ်ဂီၤဒီး အခီမီပှၤကညီဖိလၢအအိၣ်လၢထံထၣ်စွ့လၢဒူၣ်ဂီၤဒီး ဟ့ၣ်ဝဲမၤမ့ၢ်တကဲဘၣ်အီၤဒီး မၤက့ၤအိၣ်ကဒါလၢကီၢ်သူလ့ၤသ့, မ့တမ့ၢ်အီၤဒီး ကီၢ်သူလ့ၤအီၤဒီး နဘၣ်စွဲလီၤက့ၤဝဲဟီၣ်ခိၣ်ဂီၤလီၤဆီတကဲးလၢ ခီမီတၢ်လီၢ်လၢပှၤကညီအိၣ်တၢ်လီၢ်ဖဲလၢဒီး နမၤလၢကီၢ်ဖဲတက့ၢ်, ဒ်သိးအမ့ၢ်ဝဲဒၣ်အမဲရကၤဒီး Alaska န့ၣ် န့ၣ်လီၤ, အဆၢအိၣ်ဒီး Canada တဘ့ၣ် ခီမီဒီး ကီၢ်သူလ့ၤအီၤဒီး ကအိၣ်ဝဲဒၣ်ဖဲအံၤန့ၣ် အခီမီပယီၤန့ၣ် အပီၣ်လဲၣ်အိၣ်လီၤမး အခီမီကွၢ်ကီၢ်သူလ့ၤ ပှၤအိၣ်လၢဒူၣ်နၤကဲကီၢ်သူလ့ၤယ့ၣ်လီၤ, ပှၤအိၣ်လၢဒူၣ်နၤကဲကီၢ်သူလ့ၤယ့ၣ်လီၤမး, အဝဲန့ၣ်နမၤသ့လီၤမး ဒ် ခီမီဟီၣ်ခိၣ်ဂီၤန့ၣ် အတမ့ၢ်လၢ တၢ်စီတၢ်ဆှံမး ဟီၣ်ခိၣ်ဂီၤန့ၣ် ခီမီန့ၣ် အဒိဟီၣ်ခိၣ်ဂီၤပိၢ်စါကိၣ်ယၤမးနီၤ, ကွဲးကွၢ်လၢယဲလီၤ ပိၢ်စါကလဲၤယဲလီၤ, အခီမီန့ၣ်ဒီး နမ့ၢ်မၤယဲသ့ယဲမး ခီမီန့ၣ် အဝဲန့ၣ်အီၤဒုန့ၣ် အဝဲပိၢ်စါအံၤလီၤ, နာ်က့အီၤဒု နမ့ၢ်ကွၢ်က့ၤလၢ တၢ်အိၣ်ကွဲးသးလၢအပူၤကွံာ်ဒီး ကီၢ်သူလ့ၤဒီး အဝဲ မၤသးပီၣ်လဲၣ်တခါန့ၣ် အတၢ်လၢာ်လီၤညီ အဃိန့ၣ်ဒုး ဘၣ်သ့ၣ်ဒုးပယီၤဒုးတူၢ်ဃာ်တူၢ်ဝဲတန့ၢ်ဘၣ်အဃိန့ၣ်ဒီး လၢပယီၤအဂီၢ်ဒုး နကဘၣ်ကွၢ်ဆိကမိၣ်ဝဲဒၣ်က ဘၣ်သ့ၣ်နကဘၣ်ဟံးဖဲတကုာ်ဖဲအံၤလီၤ. မ့ၢ် ခီမီကီၢ်သူလ့ၤဒုး ကီၢ်သူလ့ၤဒုး အဘၣ်သ့ၣ်သ့ၣ်န့ၣ် ခီမီဒ်သိးလၢပယီၤတူၢ်လိာ်ကန့ၢ်အဂီၢ်ဒီး နဟံးတကုာ်ဖဲကဲလီၤ. ဟံးတကုာ်ဖဲဒီးလဲၤဝဲဒၣ်ကီၢ်သူလ့ၤယါအံၤန့ၣ် ကီၢ်သူလ့ၤတဘ့ၣ်ကဲထီၣ်ဝဲကွၢ်န့ၣ် အဝဲန့ၣ်ဟံးလဲၤအဒိလဲၤယါမးနီၤ လဲၤယါသ့လီၤမးယါ ခီမီပာ်န့ၢ်က့ၤပယီၤဖဲန့ၣ်တက့ၢ်. အဝဲ လဲၤမဲလၢကသ့ယ့ၣ်လီၤမးဝဲ အဃိန့ၣ် ကီၢ်သူလ့ၤန့ၣ် very possible လီၤ ကဲသးသ့ညီကၢ်ကံၤလီၤ ကီၢ်သူလ့ၤန့ၣ် အဒိယါသိးလၢ KNU စွဲလီၤဝဲခဲခဲအံၤန့ၣ် KNU စွဲလီၤဝဲတမၤထီလီၤ မၤစၢၤလိာ်ဝဲဖဲအံၤလီၤ. အဝဲန့ၣ် KNU တၢ်ဒုးမၤစၢၤလိာ်ဝဲဖဲန့ၣ် အဝဲန့ၣ်န့ၣ် နမ့ၢ်မၤသး KNU တၢ်န့ၣ်န့ၣ် န့ၢ်ညီဒိၣ်ထီၣ်ကဲဒီး အဝဲန့ၣ်မ့ၢ် KNU တၢ်န့ၣ် တၢ်လဲၤဘၣ်ယၤ KNU တၢ်န့ၣ် အလဲၤဘၣ်ယၤကကလီၤ အလဲၤဖးထီကွံာ်ယၤလီၤ. အဝဲန့ၣ်မ့ၢ်ဟံးအသး KNU မၤဟးမၤဝဲခဲခဲန့ၣ် ကီၢ်သူလ့ၤန့ၣ် န့ၢ်ညီဒိၣ်ထီၣ်ကဲဒီး အဝဲန့ၣ် ပယီၤဒုးကွၢ်လီၤအီၤ ပှၤဒိၣ်ဒုး အတၢ်လီၢ်တၢ်ကျဲဒုး အဝဲပာ်တ့ၢ်န့ၢ်ယၤပီၣ်လဲၣ်ဖးကွၢ်လၢဒီးက့ၤယၤဒုး KNU တၢ်န့ၣ် အလဲၤယၤလီၤမး. အဝဲန့ၣ်မ့ၢ်မၤသး KNU တၢ်န့ၣ် ကီၢ်သူလ့ၤန့ၢ်ညီဒိၣ်ထီၣ်ကဲဒီး အဃိန့ၣ် ဒ်ကးလၢနကဘိးဘၣ်တၢ်သဘျ့မးနီၤ နကဘိးဘၣ်တၢ်သဘျ့ နကဘိးဘၣ်ထဲယၤ ထဲယၤခဲလၢာ်အမး အဃိန့ၣ်နကစၢ်လီၤ. နာ်က့ဒုးဒီး နဘိးဘၣ်လီၤခဲလၢာ်ဂ့ၤ နဘိးဘၣ်ထဲဂ့ၤန့ၣ် တၢ်ဂ့ၢ်ကီတအိၣ်ဘၣ်အဃိလၢ တၢ်ခဲလၢာ်နဘၣ်တဲသကိးလၢ ခီမီန့ၣ် နကဘၣ်မၤ demarcation လၢပယီၤလီၤ. ထံဆၢကီၢ်ဆၢနကဘၣ်တဲသကိးလၢပယီၤလီၤမး. အဝဲန့ၣ်ဒီးတဲသကိးမ့ၢ်န့ၢ်အီၤဒီး နဘၣ်ဒုးန့ၣ် ကၢ်သိးလါဝဲဒီး လါဝဲဒၣ်ယိၤဒီး Cambodia န့ၣ် ယိၤတခးဘီတယၤ ထံဆၢကီၢ်ဆၢတဲတန့ၢ်ဘၣ်လီၤ ဒုးလိာ်သးန့ၣ်, ခီမီန့ၣ် ဒုးနၤဒုးယၤဒုးယၤန့ၣ်, အဝဲန့ၣ်တၢ်အိၣ်သးလၢ အဃိန့ၣ်ဒီး ပမ့ၢ်ကွၢ်လၢ Somaliland အီၤဒုန့ၣ် ဂဲၤကျဲးစၢးဝဲဒၣ်နံၣ်ပှဲၤလါပှဲၤဒီး အဝဲန့ၣ်မၤန့ၢ်ဝဲထံသဘျ့ကီၢ်သဘျ့, အဃိန့ၣ်ဒီး အဝဲပှၤကညီနာ်က့န့ၣ် ပမ့ၢ်အဲၣ်ဒိးထံသဘျ့ကီၢ်သဘျ့နာ်က့ ပမၤန့ၢ်အီၤသ့က့ၤမး, နၤဒုနကဘၣ်မၤပိာ်ထွဲယွၤတၢ်နဲၣ်ကျဲမး, နမ့ၢ်တမၤပိာ်ထွဲယွၤတၢ်နဲၣ်ကျဲဘၣ်ဒုတကဲထီၣ်ဘၣ်. မ့မ့ၢ်လၢနမၤဟးလီၤမၤနးလူၤတဲလၢကီၢ်ပယီၤ federal, ကီၢ်ပယီၤ federal ဘၣ်မး democracy ဘၣ်မးန့ၣ် အီၣ်တအိၣ်ဘၣ်ဒုန့ၣ်, အိၣ်ဒၣ်တၢ်မၤလၢာ်အီၤတၢ်ဆၢကတီၢ်ဒီး အိၣ်ဒၣ်တမၤသံမၤဝီထံဖိကီၢ်ဖိလီၤမး, တၢ်ဒုန့ၣ်ဒု ပတဲလဲၣ် အလီၤတိၢ်လီၤဆီတအိၣ်လၢၤဘၣ်မး. အဃိန့ၣ် တနံၤညါဒု အဲၣ်ဒိးဟ့ၣ်ခီဟ့ၣ်နီၤတဘျီတဆံးတကဲးတမှဲလီၤ. အဝဲန့ၣ်ခီဖျိလၢ Somaliland တၢ်ဂ့ၢ်တခါ ပှၤတဲယၤလၢ social media ပူၤန့ၣ် ထံၣ်ဒီဒူၣ်ဒီထၢအဃိန့ၣ်ဒီး အဲၣ်ဒိးဟ့ၣ်ခီဟ့ၣ်နီၤမးနီၤ. အဃိန့ၣ်ဒီး သုမ့ၢ်လီၢ်ကီၢ်ထံသဘျ့ကီၢ်သဘျ့ဒီး သုဘၣ်မၤပိာ်ထွဲယွၤတၢ်နဲၣ်ကျဲန့ၣ်, မ့ၢ်လီၢ်ကီၢ်ထံသဘျ့ကီၢ်သဘျ့ဝံၤဒီး တလိၣ်မၤပိာ်ထွဲယွၤတၢ်နဲၣ်ကျဲဘၣ်. ရ့းလၢရ့းလၢကစၢ်ပ့ဒီးဝံၤလီၤ. ခဲအံၤအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုပူၤဒါ.